မဆါအီးထိဘၢၣ်လါထီၣ်အသီ 30 တၢ်ကစီၣ်, တၢ်ကစီၣ်ဆိကတၢၢ် ကညီကီၢ်စဲၣ် KNU သုးက့ 5 ပဲလီၢ်ကဝီၤ ဖၣ်ပိၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိ 120 အိၣ်ဝဲလၢခီဖျိသုးတၢ်လီၢ်ကဝီၤန့ၣ် KNLA တီခိၣ်ရိၣ်မဲ သုးပာ်ဖှိၣ်အိၣ်ပှၤသုးဖိသ့ၣ်တဖၣ် ဒုးဝဲယံာ်တ့ၢ်မးလံဒီး အီးထိဘၢၣ်လါထီၣ် 29 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ပာ်ဒီးသုးတၢ်လီၢ်ကဝီၤထီၣ်ထီၣ်ဃ့ၢ်ဝဲအဃိ အီးထိဘၢၣ်လါထီၣ်အသီ 30 မဆါအံၤအဆၢကတီၢ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် KNLA အပှၤသုးဖိလဲၤရှဲပျီတၢ်လီၢ်ကဝီၤအဆၢကတီၢ် မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သၣ်သ့ၣ်တဖၣ်အါမးဒီး သုးမီၤစိရိၤပှၤသုးဖိလၢထီၣ်ထီၣ်ဃ့ၢ်အကျါန့ၣ် တနီၤန့ၣ်သံကွံာ်အိၣ်ဒီးတနီၤန့ၣ်ဘၣ်တၢ်ဖီၣ်န့ၢ်အီၤအကဲအိၣ်ပသ့ၣ်ညါဘၣ်န့ၣ်လီၤ. ကစးလၢကတီၢ်တၢ်ကဲထီၣ်အသးလၢရခၢၣ်ကီၢ်စဲၣ်အၣ်အဝ့ၢ် အာရက္ခအသုးမုၢ် AA ပှၤသုးဖိဒုးဝဲဒီးအခဲအံၤဆၢကတီၢ်န့ၣ် တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. အၣ်အဝ့ၢ်န့ၣ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢမုၢ်လီၤနုာ် ကီၢ်ဒိၣ်သုးလီၢ်ခၢၣ်သး နပခ သုးဗျူဟာတၢ်လီၢ်ကဝီၤ ဒီးသုးရ့ၣ်ခဲလၢာ်ကစ့အိၣ်အဖျၢၣ် 10 လၢအဘျဲၣ်ဒီး လၢအကျါန့ၣ် နပခ သုးတၢ်လီၢ်ကဝီၤန့ၣ် အရ့ဒိၣ်တၢ်လီၢ်ကဝီၤတတီၤဒီး တီဟ့တၢ်ဗျူဟာတၢ်လီၢ်ကဝီၤ, စွ့ချောင်းဗျူဟာတၢ်လီၢ်ကဝီၤ, မဲတၢ်ဗျူဟာတၢ်လီၢ်ကဝီၤသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤလံအဃိ အၣ်အဝ့ၢ်ကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤသ့ၣ်တဖၣ် အဝဲသ့ၣ်ဝၤနုာ်ဒုးဝဲဒီး အခဲအံၤမၤန့ၢ်အါထီၣ်ဝဲသုးရ့ၣ်ယဲၢ်ဖျၢၣ်အိၣ်လံဒီး သုးမီၤစိရိၤအသုး ခမရ 371 သုးရ့ၣ်သုးတၢ်လီၢ်ကဝီၤလၢအၣ်အဝ့ၢ်ကိးညါပူၤန့ၣ် ထီၣ်ဒုးဝဲအဆၢကတီၢ်ဒီး လီၢ်ကဝီၤဝးတၢ်ဖိအဂၤ 1000 လၢအဘျဲၣ် အဝဲသ့ၣ်ဟးထီၣ်ဝဲတန့ၢ်ဘၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်အတၢ်ပာ်အီၤလၢ တၢ်မဲာ်ညါအိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိပာ်ဖှိၣ်လီၤအသးသ့ၣ်တဖၣ်န့ၣ် အၣ်အဝ့ၢ်ဒီး မုၢ်လီၤနုာ်ကီၢ်ဒိၣ်သုးလီၢ်ခၢၣ်သးတၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ကဝီၤတံၢ်ဝဲဒုးဝဲအဃိ တယံာ်ဘၣ်အတီၢ်ပူၤန့ၣ် ကမၤန့ၢ်ဝဲဘူးထီၣ်လံန့ၣ်ပသ့ၣ်ညါဘၣ်န့ၣ်လီၤ. ကစးလၢကတီၢ်တၢ်ကဲထီၣ်အသးလၢယိၤကီၢ်စဲၣ်မဲၢ်လးကးတခီပၤ နၢ်ဆိၣ်ကီၢ်ဆၣ် ဟိခိၣ်အသဝီ အီးထိဘၢၣ်လါထီၣ်အသီ 30 မဆါဂီၤခီ 1 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဘၣ်တၢ်ဖီၣ်ပာ်အီၤတၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သုးမီၤစိရိၤပှၤသုးဖိလၢဝၤဖီၣ်အကျါန့ၣ် အသုးခိၣ်တဂၤဒီးအပှၤသုးဖိလံၤလွံၢ်ဂၤ သံကွံာ်အိၣ်ဒီး ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ဒီးသုးမီၤစိရိၤပှၤသုးဖိအသံသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤလၢဘလူသုးကျိၤအပှၤသုးဖိဒီး သုးကျိၤအဂၤအပှၤသုးဖိသ့ၣ်တဖၣ်ပာ်ဒီးလၢအသံအကျါန့ၣ် စကခ 207 နွံမံလးသုးခိၣ်န့ၣ်ဝ့, စကခ 207 သဘ့က့ သုးခိၣ်ယီၤကိၣ်ကိၣ်အီၤ, မ့ၢ်ထံၣ်လၢ်ကျိဖးဒိၣ်သုးရ့ၣ် 319 သုးခိၣ်ယီၤဒိၣ်အီၤလွ့ၣ်, သုးမီၤစိရိၤအတၢ်မဲာ်ချံ ကၠီၤနံၤအီၤ အဝဲသ့ၣ်ပာ်ဃုာ်အိၣ်ပသ့ၣ်ညါဘၣ်န့ၣ်လီၤ. အီးထိဘၢၣ်လါထီၣ် 29 သီအနံၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဆၢကတီၢ် အပှၤသုးဖိအကျါသံအိၣ်ဒီး အီးထိဘၢၣ်လါထီၣ် 29 သီဒီး လၢမုၢ်ဆါအီးထိဘၢၣ်လါထီၣ်အသီ 30 2 သီအတီၢ်ပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဆၢကတီၢ်န့ၣ် ဘၣ်တၢ်ဖီၣ်သုးမီၤစိရိၤပှၤသုးဖိအကျါသံအိၣ် 16 ဂၤလံန့ၣ်ပသ့ၣ်ညါဘၣ်န့ၣ်လီၤ. ကစးလၢခံတတီၤတၢ်ကဲထီၣ်အသးလၢခၠီကီၢ်စဲၣ်ဟါခါအဝ့ၢ်ကပၤ အီးထိဘၢၣ်လါထီၣ် 28 သီအနံၤ ဟါခါထၣ်တလးသိလ့ၣ်ကျဲမုၢ်ခိၣ်အဖီခိၣ် ခ့ရလၢ သုးမီၤစိရိၤပှၤသုးဖိသုးတၢ်လီၢ်ကဝီၤန့ၣ် CDF ဟါခါအပှၤသုးဖိသ့ၣ်တဖၣ် အီးထိဘၢၣ်လါထီၣ် 28 သီအနံၤ မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ် 15 ဂၤဒီး သုးမီၤစိရိၤပှၤသုးဖိအသုးခိၣ်တဂၤဒီး ပှၤသုးဖိခဲလၢာ်ခဲဆ့လွံၢ်ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်ပသ့ၣ်ညါဘၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိယဲၢ်ခိၣ်, MA2 အကျိတခိၣ်, MA11 တခိၣ်, ကျိခံဒဲ 42 ခါ ဝါယီၤမ့ၣ်ပိၢ်ဒီး ကျိချံဝၣ်သၣ်သ့ၣ်တဖၣ် မၤန့ၢ်ဝဲအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Chinland Defense Force ဟါခါပှၤသုးဖိဒီး Chin National Army ပှၤသုးဖိပာ်ဖှိၣ်လီၤအသးဒုးဝဲဒီး ဒုးဝဲအိၣ်ဒီးအခဲအံၤဆၢကတီၢ်န့ၣ် ခၠီကီၢ်စဲၣ်ဟါခါအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်ဘံၣ်ဘၢဃံးဃံးဒီး ဟါခါအဝ့ၢ်ကပၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သူဝဲဒၣ် သုးကဘီယူၤ ဟဲပာ်လီၤဝဲအပှၤသုးဖိသ့ၣ်တဖၣ်ဒီး ဟဲဆှၢဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ကၠိပ့ကၤကီၢ်ဆၣ် အီးထိဘၢၣ်လါထီၣ် 29 သီ ဂီၤခီအနၣ်ရံၣ် 10 ဆၢကတီၢ် ကၠိပ့ကၤကီၢ်ဆၣ်အမုၢ်ဟဲထီၣ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီးတုၤဖဲ သ့ၣ်ခရၣ်အသဝီအကပၤ PDF ပှၤသုးဖိအတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်နွံဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် PDF သုးရ့ၣ် 3802 သုးကျိၤ 4 ပှၤသုးဖိ, PDF သုးရ့ၣ် 3801 သုးကျိၤ 3 ပှၤသုးဖိဒီး BTZM GPK PDF ယိၤမးအပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မ့ၠ့ၡၣ်ကီၢ်ဆၣ် စံးမံခိၣ်အဝ့ၢ် တၢ်ဆါဟံၣ်လီၢ်ကဝီၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ် အီးကထိဘၢၣ်လါထီၣ် 29 သီ ဂီၤခီ 8 နၣ်ရံၣ်ဆၢကတီၢ် အပှၤသုးဖိဃိးဂၤန့ၣ် ကလဲၤပှ့ၤအီၣ်တၢ် တုၤဖဲ တိၤဖးဒိၣ်အကပၤ ဘၣ်တၢ်ယူၤအီၤလၢပဒ့ၣ်သးမ့ၣ်ပိၢ်နွံဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအိၣ်ယဲၢ်ဂၤဒီးတဂၤန့ၣ်သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် ရွှေကျိုးဖြူ PDF မ့ၠ့ၡၣ်အပှၤသုးဖိ အောင်ဆန်း Black Silver Defense Force ABCDF အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မ့ၣ်ဘူၣ်ကီၢ်ရ့ၣ် ငဖဲကီၢ်ဆၣ် အီးကထိဘၢၣ်လါထီၣ် 28 သီ မုၢ်ထူၣ် 12 နၣ်ရံၣ်ဆၢကတီၢ် အၣ်ပဒၣ်အကျဲတခီပၤ အၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဟဲဆှၢဝဲတၢ်အီၣ်တၢ်အီအသိသိလ့ၣ် 200 ဒီး အစဲးကဲး 200 အသိလ့ၣ်သ့ၣ်တဖၣ်န့ၣ် အၡိၣ်ဆီဂဲၤသးအသုးမုၢ် ACDF အပှၤသုးဖိဒီး မ့ၣ်ဘူၣ်ကီၢ်ရ့ၣ် သုးရ့ၣ်ခံအပှၤသုးဖိပာ်ဖှိၣ်လီၤအသး အတၢ်ဒုးအီၤဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးအိၣ်အါမးန့ၣ်လီၤ. ဝံၤအလီၢ်ခံ သုးမီၤစိရိၤပှၤသုးဖိအသုးသိလ့ၣ် 200 န့ၣ် ဘၣ်တၢ်ဒုးအီၤဝံၤအလီၢ်ခံန့ၣ် အဝဲသ့ၣ်မီဃ့ၢ်ဝဲဒီး ဖဲ စိၣ်တဲ ဒီး စိၣ်လ့တဲအကဆူး ကၢၤဝဲဒၣ်သိလ့ၣ်တန့ၢ် မီဃ့ၢ်ဝဲအဃိ ကၢၤဝဲဒၣ်သိလ့ၣ်တန့ၢ်ဘၣ်ဒီး အသိန့ၣ်လီၤတဲာ်လၢတြီၤကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. သိလ့ၣ်လီၤတကျၢၤအဃိ သုးမီၤစိရိၤပှၤသုးဖိ 18 ဂၤအကျါန့ၣ် သံကွံာ် 12 ဂၤဒီး ဘၣ်ဒိဘၣ်ထံးဃုဂၤအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အီးကထိဘၢၣ်လါထီၣ် 29 သီန့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 29 ဂၤ, ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢမကွ့ကီၢ်ဒိၣ် ဆၣ်ကီၢ်ဆၣ်ကိးညါပူၤသၢဂၤ, မကွ့ကီၢ်ဒိၣ် ပၣ်ကီၢ်ဆၣ်ကိးညါပူၤခံဂၤဒီး မကွ့ကီၢ်ဒိၣ် စလ့ကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.